နံၤလၢအဂ့ၤ ဒီပုၢ်ဝဲၢ်, တနံၤညါ ယကက့ၤလၢယဟံၣ်နီၤ, ယက့ၤလၢကျဲလံ. ဒီးခဲခဲန့ၣ်က့ၤတုၤမုၢ်စ့းပူၤလံ. ဒီးခဲခဲပဟဲတုၤလၢမုၢ်စ့းပူၤလံနီၤ, ပက့ၤလီၤတုၤလံ ပကဟဲအီၣ်မ့ၤ, ပဟဲအီၣ်ခီနီနီၤ, เราจะมากินขนมจีนกันนะคะ ที่น้องแฝดนะคะ ขนมจีน ขนมเส้นเนาะ ขนมเส้นบุฟเฟ่ต์น้องแฝดนะคะ လၢ ที่อะไรนะ แม่แจ่มเนาะ ဟဲအီၣ်လၢမုၢ်စ့းပူၤနီၤ, တဂၤလၢအိၣ်လၢမုၢ်စ့းပူၤန့ၣ် ဟဲအီၣ်ဖဲစ့နီၤ, ပကလဲၤအီၣ်စ့ၢ်ကီးနီၤ, လဲၤ ဟဲအီၣ်တၢ်နီၤ, ဟဲအီၣ် ขนมจีน ဟဲအီၣ်ခီနီလၢမုၢ်စ့းပူၤ နီၤ, ဒီပုၢ်ဝဲၢ်အံၤ တၢ်ဃၢတၢ်ဃီရၣ်လီၤနမီၢ်န့ၣ်အံၤ, ဖဲန့ၣ် เส้นเนาะ เส้น โอ้ สลึกกระลือเนาะ มีหลายเส้นนะคะ ข้าวซอย คราวนี้เครื่องปรุงเนาะ มาที่นี่ အိၣ်ဝဲဒၣ် ข้าวซอยไก่เนาะ น้ำยาป่า ตีนไก่เนาะ ตีนไก่เนาะ အံၤ ซีอิ๊วแค่เลอะเนาะ นี่ค่ะนี่ น้ำยากะทิตีนไก่ค่ะ ဘၣ်ဃးဒီးခီနီတၢ်န့ၣ်เนาะ ခီနီလဲၣ် ဒ်သိး လဲၣ် ကီၢ်ဆၣ်ထံတၢ်န့ၣ်เนาะ ค่ะนี่ แกงเขียวหวาน น้ำเงี้ยว အံၤ ค่ะนี่ ของหวานเจ้า ของหวาน ก็เชิญเนาะ โอ้เจ๊ တၢ်ကၠီၤတၢ်ဃ့เนาะ ของทอดก็มีนะคะ ဒ်န့ၣ် ส้มตำ โอ้เจ๊เนาะ เจ๊ก็แฮโตะอยู่นะ พ่อน้อย ฮัลโหล น้ำยาป่าตีนไก่ ไข่แบร่า ဒီပုၢ်ဝဲၢ် ตีนไก่อะ ဆီခါဒ့ ဒီး ลูกชิ้นเนาะ အဘဲရၣ် ဒီပုၢ်ဝဲၢ် တဲနၤ ကနၣ်လီၤ တၢ်အိၣ်လၢမုၢ်စ့းပူၤဘၣ်န့ၣ်န့ၣ် ဟဲအီၣ်စ့နီၤ. เข้าถนน ไม่เข้าซอย เข้าถนน เข้าถนน นี่เปิดรอบรอนี่ค่ะ เราบอก อ้าว เข้าซอยเหรอ တၢ်မ့ၢ်မ့ၢ်အီၣ်စ့လၢ ခီနီမ့ၢ်န့ၣ်မး ขนมจีน န့ၣ် บุฟเฟ่ต์ ขนมจีน န့ၣ်မး ဟဲလၢမုၢ်စ့းပူၤန့ၣ် လၢမုၢ်စ့းပူၤနီၤ. ဒီပုၢ်ဝဲၢ် တနံၤညါန့ၣ် ယကဟဲ โชว์ฝีมือ မး ယကဟဲတိၢ်အီၣ် ส้มตำ နီၤ. အံၤန့ၣ် ပကတ့ၢ်လီၤ မုၢ်ဆၣ်ခံဖျၢၣ် မုၢ်ဆၣ်ဃ့တဖျၢၣ် မုၢ်ဆၣ်စံၣ်စိၤတဖျၢၣ် ဒီးတ့ၢ်လီၤ ထီထံ လၢပဟံၣ်ဘၣ်ပကိးထီထံနီၤ တၢ်ဆၢတၢ်န့ၣ်မး ဒီးဆွဲအုးဒီးတဘ့ၣ် ဘၣ်ကၠိလီၤတ့ၢ်အီၤ ကၠိလီၤဘှံးအီၤချ့ ဝံၤယတ့ၢ်လီၤဒီး ပထီၣ်ဆၣ်တဘိ ဆွဲလီၤဒီးစကီ နီၤ ဒီးစကီဆံး တ့ၢ်လီၤချ့ ဝံၤတ့ၢ်လီၤ น้ำปลา ဆံးကဲနီၤ ဝံၤဒီးန့ၣ် ပဲဘၣ်နီၤ မ့ၢ်န့ၣ် ผงชูรส နီၤ ဝံၤတၢ်ဆံးနီၤ စမနီၤ ဝံၤန့ၣ်ခဲချီ ချ့ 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 အံၤန့ၣ်လၢယစူဒီးဝဲအီၤ မ့ၢ်တနံၤညါ ယတ့ၢ်လီၤ ปลาร้า ဘၣ်နီၤ ညၣ်အုၣ်နီၤ ဒီးတ့ၢ်လီၤဒီးစဒိးဆံးကဲ ဒီး ဘၣ်ထူဒံးဆံးကဲနီၤ ဝံၤန့ၣ်မးန့ၣ် ပကတ့ၢ်လီၤ စကွံစ့နီၤ ဝံၤန့ၣ် ခဲချီ ချ့ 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 အံၤန့ၣ်ကွၢ်အံၤ ယ ฝีมือ နီၤ. ဒီပုၢ်ဝဲၢ် ခဲအံၤန့ၣ် ပအီၣ်မ့ၤဝံၤလံနီၤ ပကက့ၤဒီးလၢကးပူၤနီၤ ပကက့ၤဒီးလၢဟံၣ်ဒီးနီၤ အီၣ်မ့ၤအီၣ်ကနၣ်ကြၢးလံ တုၤလၢဟံၣ်လံ ထံၣ်လၢတၢ်အုၣ်တၢ်ဒု တၢ်အုၣ်ဖီ တၢ်အုၣ်ဖီကၠိန့ၣ်ပှၤ က့ၤတုၤလံ ဖံနွဲအိၣ်ယၤလၢတၢ်ဆိလီၢ်ပူၤ ပစးလဲၤဖဲလဲၣ် ပဟဲဃ့အီၣ်အဝိခါဒိၣ်နီၤ လၢအဝိခါဒိၣ်လၢစပၢ်တၢ်ဆိလီၢ်ပူၤ ပကဟဲဒဲးအီၣ်တၢ်လဲၣ် ဟဲဒဲးအီၣ် ส้ม อะโวคาโด โอเค လဲၤလဲၤ ပကဟဲကွၢ်ဒီး ว้าว ส้ม ส้มละพู ส้มกะชิกะแง่เหรอ หมอ ส้มเช้ง ส้มเช้งนะ ว้าว ไปตะ นี่ แดะ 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 အဆံးလံမဲာ်ဂၤလဲၣ်ခဲ ဆံးအီၤ ဆံး နဘၣ်က့ၤခါနီၤ ส้ม တ့လီၤ ယိၤလၢတၢ်ဃီ ဒဲး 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 န့ၣ် ဘၣ်ဆၢဒ် ကဲ နဃါအုးလၢနဂၤဘၣ် โอเค ဒဲး ဒဲး ส้ม အံၤလံအီၤ အံၤတ့လီၤလၢတၢ်ဒၢးပူၤ ပကလဲၤဒဲးဒီးတၢ်လီၤ လဲၤဒဲးဒီး อะโวคาโด နီၤ လၢဘၣ်ယၤကးဂ့ၤဂ့ၤအံၤလၢတၢ်ဆိလီၢ်ပူၤနီၤ ဒီပုၢ်ဝဲၢ် လဲၤတုၤဝံၤက့ၤလိာ်လၢတၢ်ဆိလီၢ်ပူၤ ကဲလိာ်ကွဲလၢတၢ်ဆိလီၢ်ပူၤ လဲၤ ယအံၤကွၢ်အံၤ ကၠိမိၢ်ဆူၣ်ဒီးဘုးက့ဒီး အံၤနကွၢ်ဒီပုၢ်ဝဲၢ် တၢ်ထူၣ်လီၤကွၢ်ဘုးန့ၣ် တဂၤတထံၣ်ဘၣ်ဘုးနီၤ မၤစၢ်စၢ် အလီၤဂာ်စီၤဘုး အလီၤဂာ်ဒ်သိး အလီၤဂာ်ဒ်သိး တၢ်ပလိာ်ခဲလီၤဂာ်လၢပ ပှၤဆါဆ့နီၤ อันนี้เม็ดเดือยนะคะ นี่ที่เรา เอาไปยับเสื้อ เอาไปยับเสื้อ เอาไปเย็บเสื้อเหรอ เย็บเสื้อหรือยับเสื้อก็ไม่รู้ เย็บเสื้อนะเนี่ย แบบเนี้ย เออ ပှၤဆါဆ့နီၤ အံၤဘုး ဘုး ဒီပုၢ်ဝဲၢ် ဘုးဒီးထူၣ်မၤစၢ်ဒံးအီၤ ဖီခဲ ဖီธรรมชาติ ဂ့ၤဂ့ၤဒုး อันนี้เขาเรียกว่าดอกอะไรอะ ดอกอะไรที่นอนส้มเนี่ย အဟဲခါဖီတၢ်လဲၣ်နီၤ ဂ့ၤဂ့ၤဒုး ဟ့ၣ်လၢပှၢ်ဝဲလၢတၢ်ဆူလီၤ စကွံစၢ်ဂ့ၤဂ့ၤဂ့ၤဒုး တ့စကွံစၢ်အီၤအံၤ လါ စၢ်ပှဲၤ ดกมาก ลูกเนียนมาก ที่ စကွံစၢ်လီၤကၢခံတၢ်ဖျၢၣ်ဒီး လီၤကၢတထူၣ်ဒီးအံၤ ဇုအီၣ်နု စၢ်လီၤထဲက့ၤဘံနီၤအံၤ ဝါ ဒ်အကမံဘီဖဲန့ၣ်န့ၣ် မံဘီဒဲးပူၤဝဲ အပူၤ လူ ဒိၣ်ဒိၣ်ဒုး အံၤက့ၤဆီ ဝံစံးဒါယၤ မၤက့ၤ ส้มตำ န့ၣ် ဝဲယထူၣ်လီၤကၢကရူၢ်နီၤ ဒီပုၢ်ဝဲၢ်အံၤ ဝါ စၢ်လီၤကၢလီၤလံတဖျၢၣ်က့ၤ ခါဒိၣ်ယဲၢ်အံၤမူ န့ၣ်ဖးဒိၣ် ဖးဒိၣ် ဖးဒိၣ်ဖဲလဲၣ် န့ၣ် ဒိလၢပဂီၢ်ယဲၢ် နဒိလၢန့ၣ်တီဘၣ် တထံၣ်ဘၣ် အံၤဖျၢၣ်အုစံးဒီး ကွၢ်လၢအဒိၣ်ဖဲန့ၣ် အဒိၣ်ဖဲန့ၣ်အုစံးလံ OK ကွၢ်နဒုးကီးကၠိကီးကဲဖးန့ၣ်ကီး ဒိၣ်ဒံး ဒိၣ်မုၢ်နၤနမၤတၢ်လီၤ ယကဖိဒိၣ် ဂဲၤဘၣ်အၢလဲၣ် ကဲခံကဲ အဖိခါဒိၣ်နီၤ လဲၤကံၢ်မဲက့ၤက့ၤဃ့အလိာ်တၢ်ဆါလၢတၢ်စုလီၢ်ပူၤ တၢ်ဆါ ခါဒိၣ်ပှဲၤထး လၢတၢ်ပၢပူၤလၢတနီၤ OK လံလံ က့ၤတိကိးလီၤတၢ်ဆါလံ ဂၤဒဲးခီယၤလၢ ကစၢၢ်ခိၣ်နီၤလၢထံမူလဲၤလံ ခဲန့ၣ်ပက့ၤတုၤလံ ဒီးတနံၤပက့ၤလၢဟံၣ်နီၤ က့ၤဒီးတနံၤခံနံၤလီၤလီၤ ဒီပုၢ်ဝဲၢ် မ်ကစၢ်ယွၤကဆိၣ်ဂ့ၤနၤကိးနီၢ်ဂၤဒဲး bye bye.